သရၣ်သမါသ့ၣ်တဖၣ်ဟးဒီးဟ့ၣ်ဂံၢ်ဘါ, ဟၤလ့လူယၤ, ဟးရှဲပၠးဝဲတၢ်ဂ့ၢ်ဝဲန့ၣ် ဟၤလ့လူယၤန့ၣ် မ့ၢ်ဒၣ်တၢ်စံးထီၣ်ပတြၢၤလီၤ. လံာ်စီဆှံပူၤစ့ၢ်ကီးအိၣ်လီၤ. လၢန့ၣ်ဒုးဒိၣ်တဲ ဖဲလီၤဖု ပှၤကညီန့ၣ် လံာ်စီဆှံပူၤတအိၣ်, အိၣ်ဒၣ်စံးထီၣ်ပတြၢၤယွၤလီၤဒီး ဟၤလ့လူယၤ အိၣ်လၢကလီၤဟးဃၢၤ ကလီၤဟးဃၢၤတဘၣ်ဃးဒီးပှၤ ပဝဲဒၣ်ကယံာ်သွ့ဒီးဝဲဒၣ်. အဃိန့ၣ် ပဘၣ်အဲၣ်ဒိးထံၣ်လၢပှၤကညီကျိာ် ဟၤလ့လူယၤမ့ၢ်အိၣ်မးလၢပတူၢ်လိာ်န့ၣ်တဲဝဲဒၣ်. ဘၣ်ဆၣ်နာ်က့လၢတၢ်ဂ့ၢ်ဝဲန့ၣ်အဃိန့ၣ် အိၣ်တနၤဒီးယမံမီၢ်ဝဲဒၣ် ယလဲၤလၢဝ့ၢ်ဖးဒိၣ်တဖျၢၣ်ဒ်သိး ညီစံးထံဝ့ၢ်လၢအဒိၣ်ကတၢၢ်န့ၣ် အိၣ်ဒီးကျဲတဘိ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 , မ့ၣ်အူဖးဆါန့ၣ်ကဲၤ ဘၣ်ဆၣ်နာ်က့ကဲၤတဒိၣ်ကပြုၢ်ကပြီၤထဲဘၣ်. တၢ်န့ၣ်လၢတၢ်မံမီၢ်ပူၤန့ၣ် ယလဲၤကွၢ်, ယလဲၤနုာ်ကွၢ်ဝဲဒၣ်ကျဲဖိတဘိ, တစိၢ်ဖိန့ၣ် တၢ်ဝံတၢ်နါသ့ၣ်တဖၣ်ဟဲဖီၣ်တ့ၢ်ယၤ, ဘျီယဃ့နၤ ယလၢတၢ်မံမီၢ် ယဃ့ဃ့ဃ့ဘျီ, ယထံၣ်လၢ Hallelujah Street နၤ, ဟိ, ထံၣ်လၢ Hallelujah ယဃ့နုာ်လၢ Hallelujah Street ပူၤ, တၢ်ကပြုၢ်မးရူၤ, လၢ Hallelujah Street ထီၣ်လၢမူခိၣ်အီၤ တၢ်ဒူၣ်န့ၣ် ဟဲမၤဘူးယၤတဘူၣ်လၢယၤဖု, ဟဲမၤဘူးယၤဘူၣ်လၢၤဘၣ် အဝဲတၢ်န့ၣ်, အဝဲဒၣ်တၢ်ကပြုၢ်ဘၣ်မး တူၢ်တန့ၢ်ဘၣ်. နာ်က့လၢတၢ်မံမီၢ်န့ၣ် မိၣ်သးမၤကွၢ်တၢ်အိၣ်နၤ, လဲၤကွၢ်ဒီးလၢကျဲဃးခွါဘိဝဲ, ဆိကမိၣ်တၢ်တဒူၣ်ဆ့နးလဲၣ်, မၤဒ်မးလဲၤနုာ်လီၤလၢကျဲဃးတဘိဒီး, ကျဲမ့ၢ်ဒ်သိးပကျဲလီၤ South Street ဧါ Seventh Street ဧါ, လဲၤ West Street တၢ်န့ၣ်မး, တၢ်နုာ်လီၤတစိၢ်ဖိလီၤ, ယဲမ့ၢ်နံၤမးဒိၣ်ဘၣ် လၢတၢ်မံမီၢ်န့ၣ် အိၣ်ဒီးမၤသးခးမါဘၣ်ယၤလၢတူၢ်ဘၣ်အိၣ်ဒီးအမံၤနံၤဖိက့ၤ, မၤသးတစိၢ်ဖိ ဟဲဒီးလံနၤ, ဆိဘံလၢ တၢ်ဝံတၢ်နါတၢ်ဝံလၢန့ၣ် ကဲဖီၣ်ယၤ, နာ်က့ယလဲၤစ့ၢ်နုာ်လၢ Hallelujah Street န့ၣ် ကပြုၢ်လီၤန့ၣ် အဝဲသ့ၣ်, ဘျီန့ၣ် ယဖုၣ်သ့ၣ်နီၣ်ဖဲလီၤ, ယဖုၣ်သ့ၣ်နီၣ်ဘီန့ၣ် ယသံကွၢ်ကစၢ်ယွၤ, ကစၢ်ယွၤဧၢ, နဒုးမံမီၢ်ယၤလၢ Hallelujah Street ထီၣ်လၢမူခိၣ်ဘီမုၢ်, ပှၤ, နအဲၣ်ဒိးတဲခီပညီကၢ်လဲၣ် ပှၤဂုာ်ကျဲးစၢး ရှဲပၠးဘၣ်ဃးလၢ Hallelujah ဝဲဒီး ပှၤတူၢ်လိာ်တန့ၢ်ယၤ ပှၤကလုာ်တူၢ်လိာ်တန့ၢ်မးယၤ, တၢ်အိၣ်ဖှိၣ်သရၣ်တူၢ်လိာ်တန့ၢ် တၢ်အိၣ်ဖှိၣ်သးပှၢ်တူၢ်လိာ်တန့ၢ်မး, နတဲ နအဲၣ်ဒိးဟ့ၣ်ယၤတၢ်မံမီၢ် နအဲၣ်ဒိးတဲယၤခီပညီဒ်လဲၣ်. အ့စ့လီၤဖိခွါ, ယတမၢလၢနလဲၤ explain Hallelujah အဂ့ၢ်ဘၣ်. ယအဲၣ်ဒိးလၢနလဲၤဒီးဟ့ၣ်ဂံၢ်ဟ့ၣ်ဘါအံၤ နဒီပုၢ်ဝဲၢ်ခရံာ်ဖိဒိၣ်ဖိထၢဖိသ့ၣ်တဖၣ် နကကဲဘျၢထံခရံာ်ဖိဧါ, နကကဲခရံာ်ဖိဖဲလဲၣ်တကလုာ်လဲၣ်, ကီၢ်လီၤသးလၢယွၤအဖိမုၣ်ဖိခွါခရံာ်ဖိန့ၣ်, တၢ်လၢယအဲၣ်ဒိးခဲအံၤန့ၣ် မ့ၢ်ကၢၤလၢ Hallelujah Street ထီၣ်လၢမူခိၣ်န့ၣ်, တၢ်အိၣ်ဖှိၣ်တဖုလၢ်လၢ်မ့ၢ်ဂ့ၤ, တၢ်ကရူၢ်ကရၢတဖုလၢ်လၢ်မ့ၢ်ဂ့ၤန့ၣ်, ယမုၢ်လၢ်လၢဘူၣ်ထီၣ်ဘါထီၣ်က့ၤယၤလၢသးဒီးတၢ်မ့ၢ်တၢ်တီဆၢကတီၢ်လံ. အၤမ့ၣ်. ယဆၢထံၣ် ဒ်သိးစီၤဒၤဝံးအသိးလီၤ. ယဟ့ၣ်တၢ်အဒိဒီးစီၤပၤဒၤဝံးအသိးလီၤ. Touch my heart. ဘၣ်တဲာ်ဝဲဒၣ်ယသး, touch my heart လီၤလၢကီၢ်လီၤတဲာ်န့ၣ်လီၤ. ဘၣ်ဝဲဒၣ် စ့ၣ်တီၣ်န့ၣ်, စ့ၣ်တီၣ်န့ၣ် တွံၢ်ဒဲးလံ, မ့ၢ်ဝဲ စ့ၣ်တီၣ်ထံၣ်ခဲမ့ၢ်ဘၣ်, လၢထံၣ်ခဲ, ထံၣ်ခဲမ့ၢ်ကနၣ်ဝဲသးဘၣ်ဖှီၣ်လံ. ဘၣ်ဝဲဒၣ်ကစၢ်ယွၤအသးမး, ဒ်သိးစီၤဒၤဝံးအတၢ်ဘူၣ်ထီၣ်ဘါထီၣ်န့ၣ် ဘၣ်ဝဲဒၣ်ကစၢ်ယွၤအသး, ထါစံးထီၣ်ပတြၢၤ 119 အဆၢဖိ 164, ယဲဒီး ယမၤဘၣ်, ယတမၤ, စီဆှံဆၢမ့ၢ်တဘၣ်အါဘၣ်နာ်က့, 119, 164, တနံၤနွံဘျီ, ယဘူၣ်ထီၣ်ဘါထီၣ်နၤ, အ့တိထံၣ်မး, ဘၣ်ဝဲဒၣ်အသး, ဆိဒီး လဲၤရှဲပၠးဝဲသ့ၣ်တဖၣ်န့ၣ် တၢ်အိၣ်ဖှိၣ်တဖုလၢ်လၢ်, တၢ်ကရူၢ်ကရၢ အိၣ်ဒီးအမံၤခဲလၢာ်, ယတတဲလၢအိၣ်ဒီးအမံၤအသၣ်, ယတဘၣ်ဃးလၢတၢ်မံၤတၢ်သၣ် ဘၣ်ဃးလၢအဝဲသ့ၣ်ဒုးအိၣ်ထီၣ်ဝဲ ယတခဲလၢာ်ဘၣ်. လၢတၢ်လၢယခဲခဲအံၤန့ၣ် လံာ်စီဆှံန့ၣ် တဘ့ၣ်ဃီကိးဂၤဒဲးလီၤ. ဖီၣ်လံာ်စီဆှံတဘ့ၣ်ဃီကိးဂၤဒဲးလီၤ. ဒ်သိးသိးလီၤ. နာ်က့ဒ်ယကလုၢ်ကထါအိၣ်ဝဲအသိးန့ၣ် ယအဲၣ်ဒိးလၢမၤလၢထီၣ်ပှဲၤထီၣ်က့ၤ, ဘူၣ်ထီၣ်ဘါထီၣ်ယၤလၢသူၣ်လၢသးဒီးတၢ်မ့ၢ်တၢ်တီ. ယအဲၣ်ဒိးလၢတၢ်ဘူၣ်ထီၣ်ဘါထီၣ်သူၣ်လၢသးတၢ်မ့ၢ်တၢ်တီလီၤ. ယအဲၣ်ဒိးလၢပှၤလၢဃုယၤဒီးသူၣ်ဝံၣ်သးစဲးယၤလီၤ. ယတမ့ၢ်လၢ ယတအဲၣ်ဒိးလၢပှၤလၢအသ့ၣ်ညါယွၤကလုၢ်ကထါသ့ဖဲသ့သ့နာ်က့ မ့ၢ်တမၤဒ်အယကလုၢ်ကထါမးဒီး ယတူၢ်လိာ်တန့ၢ်ဘၣ်. KBC ဧါ, ABC ဧါ, Catholic, Roman, whatever တၢ်မူထီၣ်ဂဲၤထီၣ်ဧါ, နာ်က့ကဘၣ်မ့ၢ်ပှၤသ့ၣ်တဖၣ်လၢဘူၣ်ထီၣ်ဘါထီၣ်ယၤလၢ သူၣ်လၢသးလၢ သူၣ်ဝံၣ်သးစဲးသးသပှၢ်တၢၢ်. အၤမ့ၣ်. အန့ၣ်ကစၢ်ယွၤဒုးထံၣ်အတၢ်ဝဲန့ၣ် လဲၤရှဲပၠးဝဲသ့ၣ်တဖၣ်န့ၣ်, ရှဲပၠးဝဲသ့ၣ်တဖၣ် ဘၣ်မနုၤကလဲၣ် မုၢ်မဆါန့ၣ်န့ၣ် ကျဲဖိတဘိတဘိတဘိမ့ၢ်ကန့ၣ်ထံၣ်ယၤတဲဝဲဒၣ် အခီပညီသ့ၣ်ညါတဲဝဲဒၣ်. တၢ်ဝဲန့ၣ် တၢ်ကရူၢ်ဖိ တၢ်ကရူၢ်ကရၢဖိတဖုတဖုတဖု, တၢ်ကရူၢ်ကရၢတၢ်အိၣ်ဖှိၣ်တဖုတဖု, နာ်က့တၢ်အိၣ်ဖှိၣ်တဖုတဖုန့ၣ် အဲၣ်ယၤက သ့ၣ်ညါယကလုၢ်ကထါက နာ်က့မ့ၢ်အိၣ်လၢတၢ်သိၣ်တၢ်သီဖီလာ်န့ၣ် မ့ၢ်ကလီၤ အိၣ်ဒံးလၢမုၣ်ကီၤလံၢ်အတၢ်ပၢဒံးလီၤ. တၢ်အိၣ်ဖှိၣ်န့ၣ် ဆိဘံၤတၢ်န့ၣ်, နာ်က့မ့မ့ၢ်တၢ်အိၣ်ဖှိၣ်လၢကိးပသူဒီး စံးထီၣ်ပတြၢၤယၤ လၢသူၣ်လီၤသးလီၤဖျၢၣ်တၢ်မ့ၢ်တၢ်တီ ဒ်ယကလုၢ်ကထါအဲၣ်ဒိးအသိး, ယကလုၢ်ကထါန့ၣ်ဒိၣ်က့ၤ, တၢ်လၢယလိၣ်ဘၣ်တၢ်စံးထီၣ်ပတြၢၤန့ၣ်ဒိၣ်က့ၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်လၢဘၣ်ယသး ဒီးမ့ၢ်တၢ်အိၣ်ဖှိၣ်လၢယကဟဲက့ၤအိၣ်က့ၤအီၤ ဒီးမ့ၢ်တၢ်အိၣ်ဖှိၣ်လၢ ကတုၤထီၣ်ဘၣ်ဆူ လီၢ်စီဆှံလီၤ. အၤမ့ၣ်. အဃိန့ၣ် ဝဲဟ့ၣ်ယၤဒိလၢ စီၤပၤဒၤဝံး, စီၤပၤဒၤဝံးဒီးအမါ နီၢ်မံကၤလးန့ၣ်, နီၢ်မံကၤလးန့ၣ် အတသ့ၣ်ညါလံာ်စီဆှံ ဘၣ်တမ့ၢ်ဘၣ်သ့ၣ်ညါ, စီၤစီလူးဖိမုၣ်, မ့ၢ်ခံခါခဲအံၤန့ၣ် ပကွၢ်သရၣ်ဒိၣ်ဖိမုၣ်လီၤ. တူၢ်လိာ်တန့ၢ်ဘၣ်, တူၢ်လိာ်တန့ၢ်ဘၣ်. အိ ကစၢ်ယွၤ နလီၤအဲၣ်ဒိၣ်မးလဲၣ်. စီၤဒၤဝံး ဘူၣ်ထီၣ်ဘါထီၣ်ယွၤ, ကဲစီၤပၤတဂၤ ဘၣ်ဆၣ်န့ၣ်ကဲအဝဲသ့ၣ်ညါလီၤသး, ယၤအံၤ ယဟဲဘ့ၣ်စ့လီၤ. ယမ့ၢ်ဒၣ်လၢယွၤမဲာ်ညါ ယမ့ၢ်ပှၤဘ့ၣ်စ့ဖိတဂၤလီၤ. ယွၤထံၣ်ယၤခဲလၢာ်လီၤ အပူၤချၢ. ယကဘၣ်စံးထီၣ်ပတြၢၤကစၢ်ယွၤလၢသးဒီးတၢ်မ့ၢ်တၢ်တီလီၤ. ယကဘၣ်စံးထီၣ်ပတြၢၤကယဲၢ်မ့ၢ်ယဂံၢ်ယဘါခဲလၢာ်လီၤ. ယတပာ်တ့ၢ်နီတမံၤဘၣ်. ဘၣ်ဆၣ်န့ၣ် အမါနီၢ်မံကလၤကွၢ်အီၤန့ၣ် သးဘၢအၢဝဲ, ကွၢ်ဝဲဒၣ်, ဆိဒီးအဖိ ဘၣ်တၢ်ပ့ၤဃာ်ဒၢလီၤတုၤလၢသံတစု, ကစၢ်ယွၤဒၣ်ဟ့ၣ်ဂံၢ်ဘါယၤ, စးထီၣ်လၢတဂၤစုာ်စုာ်ခဲအံၤ လၢကိးလီၤသးလၢခရံာ်ဖိန့ၣ်, မ့ၢ်သ့ၣ်ညါပှၢ်တၢၢ်တၢ်စံးထီၣ်ပတြၢၤ သ့ၣ်ညါလၢတကံ, သ့ၣ်ညါလၢမ့ၢ်အိၣ်ဃဲၤန့ၣ် တၢ်ဂ့ၢ်ကီတအိၣ်ဘၣ်, နာ်က့မ့ၢ်သးဘၢအၢဘၣ်ဖုး, ပှၤစံးထီၣ်ပတြၢၤကစၢ်ယွၤန့ၣ်, တၢ်လီၤပျံၤတဘီလၢ တၢ်ဘၣ်ယိၣ်အိၣ်တဘီလၢ တအိၣ်ဖျဲၣ်ထီၣ်ဘၣ်ခံစုတစုဘၣ်. ဒ်ကစၢ်ခရံာ်ဟဲက့ၤတစုဘၣ်သ့ၣ်ညါဘၣ်န့ၣ်, ဒ်သိးနီၢ်မံကလၤ တုၤလၢအသံတစုအဖိတအိၣ်ဘၣ်အသိးလီၤ. ဆိဒီးပှၤလၢအသးဘၢအၢတၢ်စံးထီၣ်ပတြၢၤ တသ့ၣ်ညါဘၣ်မ့ၢ်အသ့ၣ်ညါလၢတကံလီၤ. သ့ၣ်ညါပှၤလၢသ့ၣ်ညါတမၤအီၤန့ၣ်မ့ၢ်တၢ် ရှဲလံ. အဃိဒီးတနံၤဝဲယစံးဘျုးကစၢ်ယွၤဒိၣ်မး လၢယတၢ်အိၣ်မူတၢ်လဲၤခီဖျိန့ၣ် ကစၢ်ယွၤဟ့ၣ်ဂံၢ်ဘါလၢတၢ်စံး သးဝံၣ်စံးထီၣ်ပတြၢၤကစၢ်ယွၤန့ၣ် ယရှဲပၠးပညီဘၣ်. တၢ်ဂ့ၢ်ကီတအိၣ်နီတမံၤဘၣ်. ဘၣ်မနုၤအဃိလဲၣ်, ဒီပုၢ်ဝဲၢ်နကအိၣ်လၢတၢ်အိၣ်ဖှိၣ်န့ၣ် အိၣ်ဒၣ်အမံၤလီၤ. ကစၢ်ယွၤတကွၢ်တၢ်အိၣ်ဖှိၣ်အမံၤဘၣ်, ခဲကစၢ်ယွၤကွၢ်လၢ နဘူၣ်ထီၣ်ဘါထီၣ်ယွၤန့ၣ် တုၤလီၤထီၣ်ဘးဒီးဘၣ်သး တၢ်ဂ့ၢ်လီၤ. အခဲအံၤတက့ၢ်မံၤဝဲန့ၣ်မး အရ့ဒိၣ်အိၣ် revival မးအိၣ်ထီၣ် ဘၣ် no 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 လၢကိၢ်ပူၤ တၢ်န့ၣ်လီၤ. အဃိန့ၣ်တနံၤ ကစၢ်ယွၤဟ့ၣ်ဂံၢ်ဘါဒိၣ်မး အါန့ၢ်ဝဲန့ၣ်အိၣ်မး ဘၣ်ဆၣ်သနာ်က့ဒီးတနံၤဝဲလၢယဂီၢ်န့ၣ် ယအဲၣ်ဒိးတဲဖျါဘၣ်ဃးလၢ ယမၤလိန့ၢ်ယၤလၢကစၢ်ယွၤ စံးဘျုးကစၢ်ယွၤလီၤ. ယွၤဆိၣ်ဂ့ၤလၢတၢ်ဆိၣ်ဂ့ၤဒီးပဝဲကိး